ဟါလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဟါညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်တခါလၢ Nell Nan အတၢ်ကစီၣ်, ဒီးတၢ်ကစီၣ်တခါအံၤန့ၣ်ဒုး လိၣ်လိာ်သးဒီးတၢ်လၢယဘၣ်သးတဲဂုာ်တံၤသကိးသ့ၣ်တဖၣ်စ့ၢ်ကီး, ဘၣ်မနုၤအဃိသတးလဲၣ် ဒီးပသုးခိၣ်အ့ဝါန့ၣ် ပတနၢ်ဟူအဂ့ၢ်အကျိၤဘၣ် တတဲာ်တတီၤညါလံ, စးထီၣ်လၢတၢ်လူၤဖီၣ်ဝဲဒၣ် scammer online သ့ၣ်တဖၣ်ဝံၤဘျီန့ၣ်ဒီး ပတနၢ်ဟူအဂ့ၢ်အကျိၤလၢၤဘၣ်, မ့ၢ်မၤက့ၤသးကကလဲၣ် တၢ်ဟူးတၢ်ဂဲၤဒ်လဲၣ်လၢန့ၣ်တကပၤ, အဃိသတးဒီးန့ၣ် တနံၤညါအံၤန့ၣ်ဒီး Nell Nan အတၢ်ကစီၣ် အဝဲကွဲးဖျါထီၣ်ဝဲဒၣ်သုးခိၣ်အ့ဝါ အတၢ်ဟူးတၢ်ဂဲၤန့ၣ်လီၤ. တၢ်ကစီၣ်တခါအံၤန့ၣ် Nell Nan ကွဲးလီၤဝဲဒၣ်အခိၣ်တီ လၢယိၤကျိာ်တဲဝဲ พันเอกซอเอวัน พาสื่อไทยพิสูจน์เมืองพญาตองซู ตอบข้อสงสัยจีนเทา ใช้เป็นแหล่งสแกมเมอร์แก๊งคอล အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်လၢသုးခိၣ်အ့ဝါ အဝဲဒၣ်လဲၤကွဲဝဲယိၤပှၤမၤတၢ်ကစီၣ်သ့ၣ်တဖၣ် နုာ်လီၤဝဲဒၣ် လၢဖယါသီစူအဝ့ၢ် လဲၤကွၢ်ကွံာ်ဝဲဒၣ် တရူး scammer call center တၢ်လံၣ်အီၣ်လီအီၣ်သ့ၣ်တဖၣ်အလီၢ်အကျဲန့ၣ်လီၤ. အဝဲန့ၣ်တၢ်ကစီၣ်အခိၣ်တီကွဲးလီၤဝဲဒၣ်ဖဲ 19 3 2025 ဖဲမုၢ်ထူၣ်တီတီ 12 နၣ်ရံၣ် 52 မံးနံးဖဲအပူၤကွံာ်န့ၣ်လီၤ. ပကထံၣ်ဘၣ်ကဒီးဝဲဒၣ်သုးခိၣ်အ့ဝါ အတၢ်ဟူးတၢ်ဂဲၤတဘျီကဒီး, တနီၤနီၤန့ၣ်ဒုးကတဲဝဲဒၣ်လၢကလဲၣ်နီၤ, မ့ၢ်မၤဝဲဒၣ်နီၢ်ကီၢ်က့ဧါ, မ့ၢ်အဖီၣ်ဝဲဒၣ်နီၢ်ကီၢ်က့ဧါ, တၢ်ဘှ့ၣ်တၢ်ဘီၣ်ရၤလံ, တဝီညါအံၤသုကသ့ၣ်ညါဘၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲသုးခိၣ်အ့ဝါန့ၣ်ဒီး အဝဲကွဲဝဲဒၣ်ပှၤမၤတၢ်ကစီၣ်လၢယိၤသ့ၣ်တဖၣ်န့ၣ် လဲၤနုာ်လီၤကွၢ်ဝဲဒၣ်ဖယါသီစူအဝ့ၢ်, လဲၤကွၢ်ဝဲဒၣ်တၢ်လီၢ်သ့ၣ်တဖၣ် လၢယိၤပှၤဘၣ်မူဘၣ်ဒါ ယိၤဘံၣ်ဘၢသ့ၣ်တဖၣ်တဲဝဲဒၣ်လၢအမ့ၢ်တၢ်လီၢ်လၢတရူးသ့ၣ်တဖၣ်သူဝဲ လၢတၢ်မၤဆူးမၤဆါ ဟးလံၣ်အီၣ်လီအီၣ်ပှၤကူပှၤကညီသ့ၣ်တဖၣ်န့ၣ် အလီၢ်အကျဲ, တၢ်ကွဲနုာ်ဝဲဒၣ်ယိၤပှၤမၤတၢ်ကစီၣ်သ့ၣ်တဖၣ်န့ၣ် ဒ်သိးလၢကစံးဆၢက့ၤဝဲဒၣ် တၢ်သံကွၢ်လၢအကဲထီၣ်သးအါအါဂီၢ်ဂီၢ်သ့ၣ်တဖၣ်န့ၣ်, အဃိသတးဒီးန့ၣ် တဲဝဲဒၣ်လၢ သုဟဲဒီးသုကထံၣ်ဘၣ် သးဝဲဒုးတဲဝဲဒ်သိးလၢသးတဲအသိးသးမၤလီၤ. အခီပညီန့ၣ် တဲဝဲဒၣ်လၢသးတပျဲ တရူးသ့ၣ်တဖၣ်အံၤ သူဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်အံၤ လၢကဟးလံၣ်အီၣ်လီအီၣ်ပှၤဂုၤပှၤဂၤ call center မ့ၢ်ဂ့ၤ scammer မ့ၢ်ဂ့ၤ, ဒီးသးတဒုးအိၣ်ထီၣ်စ့ၢ်ကီးဝဲဒၣ် သးတမ့ၢ်စ့ၢ်ကီးဝဲဒၣ် ဖယါသီစူအဝ့ၢ်န့ၣ် သးတမ့ၢ်စ့ၢ်ကီးဝဲဒၣ်ဝ့ၢ်လၢကကဲဝဲဒၣ် ဝ့ၢ်ခံဖျၢၣ်တဖျၢၣ်လၢစွ့ၤကိၢ်ကိၢ်အဂီၢ်ဘၣ်. အခီပညီန့ၣ် စွ့ၤကိၢ်ကိၢ်န့ၣ်ဒီး ဖဲပကတဲတ့ၢ်မးလၢဘၣ်တၢ်သူဝဲဒၣ် လၢတၢ်လံၣ်တၢ်လီ scammer သ့ၣ်တဖၣ် လၢန့ၣ်ဟးထီၣ်ကွံာ်ဘျီန့ၣ် ကဟဲဒိၣ်ထီၣ်ကဒါက့ၤလၢဖယါသီစူအဂီၢ်န့ၣ် တမ့ၢ်ဘၣ် တဲဝဲ. သးတအဲၣ်ဒိးဟ့ၣ်စ့ၢ်ကီးပှၤသဝီဖိဖဲဖဲအံၤ ပှၤခူဖိဝဲၢ်ဖိသ့ၣ်တဖၣ်ဖဲဖဲအံၤန့ၣ် ဘၣ်ကိၢ်ဘၣ်ဂီၤလၢတရူးသ့ၣ်တဖၣ်အဃိဘၣ်. အဝဲန့ၣ်မ့ၢ်တၢ်ကစီၣ်ခိၣ်တီဖီလာ်အထီတစဲးဖိ, ဝံၤလီၤကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲမဟါတနံၤ ဖဲ 18 3 2025 န့ၣ် သုးခိၣ်အ့ဝါ ပကိးဝဲဒၣ်မံၤလၢ Puling တဲဝဲ, အဝဲဒၣ်မ့ၢ်ဝဲဒၣ်ဒုးယၤ နီၣ်ဂံၢ်ခံအခိၣ်လၢ DKBA တကပၤ ကွဲဝဲဒၣ်ပှၤမၤတၢ်ကစီၣ် လဲၤနုာ်လီၤဝဲဒၣ် တၢ်လီၢ်တၢ်ကျဲ လဲၤကွၢ်ကွံာ်ဝဲဒၣ်တၢ်လီၢ်လၢဘၣ်တၢ်စံးဝဲဒၣ်လၢအမ့ၢ်ဝဲဒၣ် scammer call center လၢတရူးသ့ၣ်တဖၣ် ဟဲငါဃာ်ဝဲဒၣ် လၢအအိၣ်လိၤလီၤဝဲဒၣ်သးဒီးသဝီ พระเจดีย์สามองค์ หมู่ที่ 9 ตำบลหนองลู อำเภอสังขละบุรี จังหวัดกาญจนบุรี တၢ်လီၢ်တၢ်ကျဲသ့ၣ်တဖၣ်န့ၣ် တဲဝဲ, ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ်ဒီး ခီဖျိလၢ ယိၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ်လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ်မ့ၢ် တၢ်လံၣ်အီၣ်လီအီၣ်အလီၢ် တၢ်မၤဆူးမၤဆါ သ့ၣ်တဖၣ်အလီၢ်အကျဲန့ၣ် ဝံၤဘျီန့ၣ်ဒီး ယိၤန့ၣ်ဒီး ပံးကွံာ်ဝဲဒၣ်မ့ၣ်အူဖးဆါ တဲဝဲဒၣ်ကကန့ၣ်န့ၣ် အဃိသတးဒီးန့ၣ်ဒီး တုၤမ့ၢ်လၢယိၤသ့ၣ်တဖၣ်တဲဝဲဒၣ်ကန့ၣ်ဝံၤဘျီန့ၣ် ပံးကွံာ်ဝဲဒၣ်မ့ၣ်အူဘျီန့ၣ်ဒီး ကဲထီၣ်ဝဲဒၣ်တၢ်ဘၣ်ကိၢ်ဘၣ်ဂီၤ လၢပှၤသဝီဖိသ့ၣ်တဖၣ် ဖဲန့ၣ်အဂီၢ် စးထီၣ်လၢလါ February 5 သီ ဖဲအပူၤကွံာ်န့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးဝဲဒၣ်ဆူမဲာ်ညါကကအံၤ တၢ်လီၢ်တိခိၣ်တတီၤလၢသုးခိၣ်အ့ဝါ မၢဝဲဒၣ်ယိၤပှၤမၤတၢ်ကစီၣ်လဲၤပိာ်အခံန့ၣ် မ့ၢ်ဝဲဒၣ်တၢးတဖျၢၣ် ကဲဝဲဒၣ်တၢးတဖျၢၣ်အံၤန့ၣ် ကိးဝဲဒၣ်အမံၤလၢ ตึก 88 88 အတၢး မ့ၢ်ဝဲဒၣ်တၢးတဖျၢၣ်လၢဘၣ်တၢ်သူၣ်ထီၣ်ဝဲ ဒီးအိၣ်ဝဲဒၣ်လွံၢ်ကထၢ အိၣ်သူၣ်လီၤဝဲဒၣ်အသးတီတီဝဲဒၣ်ဖဲပယီၤအတီမီရူမဲာ်ညါ တလဲၤလဲၤ အိၣ်ကၠီကၠိဝဲဒၣ်ဒီးယိၤကီၢ်န့ၣ် ထဲအမ့ၢ် 150 န့ၣ်လီၤ. တၢးတဖျၢၣ်န့ၣ်ဒုး ပနၢ်ဟူဘၣ်မံၤစဲဃဲး တၢး 88 ဘၣ်တၢ်တဲဝဲဒၣ်လၢတၢးတဖျၢၣ်အံၤ မ့ၢ်ဝဲဒၣ်တၢ်လီၢ်လၢတရူးငါဃာ်ဝဲ လၢတၢ်လံၣ်အီၣ်လီအီၣ်အလီၢ်န့ၣ်လီၤ. တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး သုးခိၣ်အ့ဝါ လဲၤကွဲဃုာ်ဝဲဒၣ်ဒီးပှၤဟံၣ်တၢးကစၢ် တၢး 88 တဖျၢၣ်အံၤန့ၣ် အကစၢ်စ့ၢ်ကီး ဟးလဲၤကွၢ်ဃုာ်ဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်န့ၣ် လၢတၢးအပူၤန့ၣ်ဒီး သုးခိၣ်တကထၢန့ၣ် တဲဝဲဒၣ်လၢတၢးအပူၤန့ၣ် ထံၣ်ဘၣ်ဝဲဒၣ် ခးလၢပကိးဝဲဒၣ် ဘါခါရၣ် ခးအခိၣ်ဖးလဲၢ်သ့ၣ်တဖၣ်မး ဆီလီၤဃာ်ဝဲဒၣ်အသးယဲၢ်ဘ့ၣ်ဃုဘ့ၣ်တဲဝဲ, ဒီးမ့ၢ်ဝဲဒၣ်တရူးလၢအမၤဝဲဒၣ် online တၢ်တၤကျိၣ်တၤစ့သ့ၣ်တဖၣ်န့ၣ် အတၢ်လီၤ. ဘၣ်ဆၣ်သနာ်က့ဒီးန့ၣ်ဒီး ဖဲသုးခိၣ်အ့ဝါနီၢ်စံၣ်ထီၣ်ကွံာ်အသူဝဲဘျီန့ၣ်ဒီး ကၠီၤက့ၤဝဲဒၣ်တလၢာ်ဘၣ်, ပဲတ့ၢ်က့ၤဝဲဒၣ်ဖဲန့ၣ်န့ၣ် တနီၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢခံကထၢဒီးသၢကထၢန့ၣ် ဖဲန့ၣ်န့ၣ်ဒီး မ့ၢ်ဝဲဒၣ်တၢ်လီၢ်လီၤပျီ, မ့ၢ်တၢ်လီၢ်လီၤပျီဘၣ်ဆၣ်သနာ်က့ဒီးန့ၣ်ဒီး ဘၣ်တၢ်နီၤလီၤဝဲဒၣ်တၢ်လီၢ်သ့ၣ်တဖၣ် ပကတဲတ့ၢ်မးလၢတၢ်လီၢ်န့ၣ် အလီၤပျီဘျီန့ၣ် နီၤလီၤဝဲဒၣ် တၢ်လီၢ်ဘၣ်တတီၤတီၤန့ၣ် ဒုးကဲထီၣ်ဝဲဒၣ်လၢတၢ်ဖီအီၣ်တ့ၤအီၣ်အလီၢ် ဒီးတၢ်မၤအလီၢ်သ့ၣ်တဖၣ်, ဒီးလၢ ခံကထၢသၢကထၢအပူၤန့ၣ် တဲဝဲဒၣ်လၢဘၣ်တၢ်ထုးထီၣ်ကွံာ်ဝဲဒၣ်မ့ၣ်အူပျံၤသ့ၣ်တဖၣ်, ဒီးဘၣ်တၢ်ထုးထီၣ်ကွံာ်စ့ၢ်ကီးဝဲဒၣ်အဲ လၢဘၣ်တၢ်ထီထီၣ်ဃာ်ဝဲဒၣ်လၢညါသ့ၣ်တဖၣ်န့ၣ်, ဒီးထံၣ်ဘၣ်စ့ၢ်ကီးဝဲဒၣ်လၢ တၢးခံကထၢသၢကထၢအပူၤအံၤန့ၣ် အိၣ်စ့ၢ်ကီးဝဲဒၣ်ဒီးဘၣ်တၢ်ထီထီၣ်ဃာ်ဝဲ solar ပျၢ် solar cell ဘ့ၣ်သ့ၣ်တဖၣ်န့ၣ် လၢအပူၤကွံာ်စ့ၢ်ကီး ဘၣ်ဆၣ်သနာ်က့ဒီး ဘၣ်တၢ်ထုးကွံာ်ဝဲဒၣ်န့ၣ်လီၤ. တုၤမ့ၢ်လၢပှၤသံကွၢ်ဝဲဒၣ်ဟံၣ်တၢးကစၢ်ဘျီန့ၣ်ဒီး အဝဲဟံၣ်တၢးကစၢ်တဲဝဲဒၣ် solar cell တခါန့ၣ် အဟဲထီထီၣ်ဝဲဒၣ် ဖဲပှၤမၤပံာ်မ့ၣ်အူ လါ February 5 သီဝံၤအလီၢ်ခံလီၤ. ထီထီၣ်ဝဲဒၣ်ဝံၤတတဲာ်တတီၤဒီး တၢ်ကလုၢ်လီၤလၢ သုးခိၣ်အ့ဝါတအဲၣ်အိၣ်ဖဲန့ၣ်လၢၤဘၣ်ဒီး အဝဲဘၣ်ဃ့ၢ်လီၤကဒီးဝဲဒၣ် ထွဲကဒီးဝဲဒၣ်သုးဘၣ်န့ၣ်လီၤ. အဝဲန့ၣ်ဒီးပှၤဟံၣ်တၢးကစၢ် ပာ်ဖျါထီၣ်ဝဲဒၣ်ကကန့ၣ်, ဝံၤဘျီန့ၣ် ပှၤဟံၣ်တၢးကစၢ်န့ၣ်ဒီး အဝဲတဲဝဲဒၣ်ကကအံၤ, တရူးန့ၣ် အတၢ်ဟဲပျဲငါအီၣ်ဝဲဒၣ်သးဟံၣ်တၢးတဖျၢၣ်အံၤန့ၣ် ဟ့ၣ်လီၤဝဲဒၣ် အလဲန့ၣ် ဃုလါတဘျီ, သးပျဲငါလီၤနီၢ်ကီၢ်န့ၣ် ဒုးန့ၢ် 6 နံၣ်လံတဲဝဲဒၣ်, အဝံၤဘျီန့ၣ်ဒီးတလါန့ၣ် တဲဝဲဒၣ် သးပျဲငါဝဲဒၣ်ဟံၣ်တၢးတဖျၢၣ်အံၤန့ၣ် တကကွဲၢ်ဒီးဃိးကလီၢ်, ပှၤန့ၢ်စ့ဖးအါညါက့ၤနၤ ဟံၣ်တၢးဖးဒိၣ် လွံၢ်ကထၢတဖျၢၣ်န့ၣ် တကကွဲၢ်ဒီးဃိးကလီၢ် ဘၣ်ဆၣ်သနာ်က့ဒီး တဲဝဲဒၣ်သးဆိကမိၣ်သးမ့ၢ်လၢ တရူးသ့ၣ်တဖၣ်န့ၣ် ဟဲငါဝဲဒၣ်ဝံၤဘျီန့ၣ်ဒီး ကမၤဝဲဒၣ်တၢ် တၤကျိၣ်တၤစ့ လိၤလိၤလီၤ. အခီပညီပှၤလဲၤစ့မ့ၢ်အိၣ်ဒီးလဲၤနုာ်လီၤ လိာ်ကွဲလိာ်ကွဲဝံၤဒီးနၤထွဲယၤထွဲလီၤ. သးတသ့ၣ်ညါလၢအတၢ်မၤဝဲဒၣ် online တၢ်ဟး phone ဟးလံၣ်အီၣ် ပှၤကူပှၤကညီဘၣ်ကိၢ်ဘၣ်ဂီၤ ဒီကူဒီဂီၢ်ကကန့ၣ်ဘၣ်တဲဝဲ အဃိသတးဒီးန့ၣ်ဒီး တဲဝဲဒၣ် မ့ၢ်တုၤလၢသးသ့ၣ်ညါကကန့ၣ်ဘျီန့ၣ် ခီဝံသးစူၤတတုၤဖဲန့ၣ်ဒံးဘၣ်, သးတသ့ၣ်ညါလၢအသုဝဲသ့ၣ်တဖၣ်န့ၣ် ကဟးလံၣ်အီၣ်ပှၤကညီဒ်န့ၣ်ဘၣ်. ဝံၤဘျီန့ၣ် တဲဝဲဒၣ် เนื่องจาก เมื่อทำสัญญาเช่าแล้ว တဲဝဲဒၣ်တုၤမ့ၢ်လၢ သးပျဲငါလီၤဝံၤဘျီန့ၣ်ဒီး သးတၢ်ခွဲးတၢ်ယာ် လၢကလဲၤဂီၤစုဂီၤခီၣ်လၢဟံၣ်တၢးတဖျၢၣ်န့ၣ်အပူၤတသ့လၢၤဘၣ် တဲဝဲ, တသ့လၢၤဘၣ်. အဃိသတးဒီးန့ၣ်ဒီး မ့ၢ်မၤက့ၤဝဲဒ်လဲၣ် အီၣ်က့ၤဝဲဒၣ်ဒ်လဲၣ် ဒ်သးတယာ်တဘၣ်လၢၤဘၣ်. သးသ့ၣ်ညါက့ၤလၢတၢ်ကစီၣ်န့ၣ် ပၢၢ်ထီၣ်လၢဟ့ၣ် ဟံၣ်တၢးဝဲအံၤန့ၣ် ဘၣ်တၢ်သူဝဲဒၣ် လၢတၢ်လံၣ်အီၣ်လီအီၣ်လီၤ တဲဝဲ. အဃိသတးဒီးန့ၣ်ဒီး တုၤမ့ၢ်လၢအခါဘၣ်ဒီးလၢဘၣ် ပကတဲယိၤတဲဝဲ ต่อสัญญา မ့ၢ်နီၤ လၢသးပျဲငါလီၤ အဝဲအခါဘၣ်ဘျီလံန့ၣ်ဒီး သးတဲဘၣ်အီၤလၢဆူမဲာ်ညါန့ၣ် သးတဟ့ၣ်သုခွဲးလၢသုကငါသးဟံၣ်တၢးတဖျၢၣ်အံၤလၢၤဘၣ် တဲဝဲ. အဃိသတးဒီးန့ၣ်ဒီး ဘၣ်ဒီးအတီၤဖဲန့ၣ်န့ၣ်လၢ သုးခိၣ်အ့ဝါဟ့ၣ်လီၤတၢ်ကလုၢ်ဒီး အဝဲပှၤဝီစံၣ်ထီၣ်ကွံာ်ပှၤသ့ၣ်တဖၣ်အံၤန့ၣ်လီၤ. တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး လဲၤကဒီးတၢ်လီၢ်လၢအဂၤတတီၤ အိၣ်ဘူးဝဲဒၣ်ဒီး တဲဝဲဒၣ် လၢယိၤကီၢ် တၢ်ဆါဟံၣ်ဖိ ကိးဝဲဒၣ် รพ.สต. တၢ်လီၢ်တတီၤစ့ၢ်ကီး တၢ်လီၢ်တတီၤန့ၣ် တဲဝဲဒၣ်ပထံၣ်ဘၣ်လၢ သုးခိၣ်အ့ဝါ ဒီးအပှၤသ့ၣ်တဖၣ်န့ၣ် နုာ်လီၤဖီၣ်ဝဲဒၣ်တရူးခဲလၢာ်န့ၣ် 86 ဂၤ ဝံၤဘျီန့ၣ်ဒီး ဟ့ၣ်လီၤဝဲဒၣ်ဆူ BGF အစုပူၤ ဖဲအပူၤကွံာ် ဒ်သိးဒီး ကဘၣ်တၢ်နီၣ်က့ၤဝဲဒၣ် လၢတရူးကီၢ်, တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်အသးလၢ 16 သီ လါ February ဖဲအပူၤကွံာ်လံန့ၣ်လီၤ. အဝဲန့ၣ်တၢ်လီၢ်ခံတီၤတတီၤ လၢသုးခိၣ်အ့ဝါ လဲၤကွၢ်ဂုာ်ပှၤမၤတၢ်ကစီၣ်, ဝံၤဘျီန့ၣ်ဒီး တၢ်လီၢ်အကတၢၢ်တတီၤန့ၣ် တဲဝဲဒၣ်မ့ၢ်တၢ်လီၢ်တတီၤလၢ အကဲဝဲဟံၣ်ခိၣ်ဒုးဘျူဘျူ အိၣ်ဝဲဒၣ်လၢ resort အလီၢ်ခံ, တၢ်လီၢ်တတီၤန့ၣ် တဲဝဲဒၣ် ซึ่งเป็นพื้นที่ของพันเอกซองเอวัน မ့ၢ်ဝဲဒၣ်သုးခိၣ်အ့ဝါအတၢ်လီၢ်လီၤ တဲဝဲ, လၢပျဲငါလီၤန့ၢ်ဝဲဒၣ်တရူး လၢကမၤဝဲဒၣ်တၢ်တၤကျိၣ်တၤစ့ ဒီးတဲဝဲဒၣ် entertainment အကလုာ်ကလုာ် လၢတၢးတဖျၢၣ်န့ၣ်အပူၤလီၤ. ဝံၤဘျီန့ၣ်ဒီးတဲဝဲဒၣ် ซึ่งภายหลังจากที่ตนเองได้ประกาศให้ชาวจีนที่เข้ามาประกอบธุรกิจในพญาตองซูออกจากพื้นที่ภายใน 28 กุมภา တုၤမ့ၢ်လၢသုးခိၣ်အ့ဝါတဲဝဲ တုၤမ့ၢ်လၢသးဟ့ၣ်လီၤတၢ်ကလုၢ် လၢတရူးလၢဟဲမၤအီၣ်မုၢ်ကျိၤဝဲၤကွာ် လၢဖယါသီစူၤအဝ့ၢ်အံၤ သုကဘၣ်ဟးထီၣ်ကွံာ် တချုးလါ February 28 အသီဘၣ်န့ၣ် တဲဝဲ ပှၤသ့ၣ်တဖၣ်န့ၣ်ဒီး ဝံထီၣ်ထၢၣ်ဝံထီၣ်ဘီး ထွဲဝဲဒၣ်ခဲလၢာ်ခဲဆ့န့ၣ်လီၤ. အဝဲန့ၣ်ဒီးမ့ၢ်ကဒီးဝဲဒၣ်တၢ်လီၢ် ဆူမဲာ်ညါတတီၤကဒီး ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ် ကကးအံၤတဲဝဲဒၣ် ဆၢကတီၢ်ခဲခါအံၤန့ၣ် တဲဝဲတရူး ปัจจุบันไม่มีชาวจีนอาศัยอยู่ในพญาตองซู တဲဝဲဒၣ် ခဲခါအံၤန့ၣ် တရူးလၢဟဲမၤအီၣ်မုၢ်ကျိၤဝဲၤကွာ်လၢတၢ်လံၣ်တၢ်လီသ့ၣ်တဖၣ်န့ၣ် တအိၣ်လၢ พญาตองซูအဝ့ၢ်လၢၤဘၣ်. တရူးလၢအအိၣ်တ့ၢ်က့ၤသ့ၣ်တဖၣ်န့ၣ် တဲဝဲဒၣ်မ့ၢ်တရူးလၢ ကျဲကျီဒီးပယီၤအသွံၣ် ယဆိကမိၣ်သးကမ့ၢ်တရူးလၢ အဒ်သိးဒီးအဆါတၢ်လၢထံဆၢကီၢ်ဆၢ လၢပယီၤဒီးယွၤကီၢ်ဆၢ ဒ်သိးဒီးပအိၣ်လၢညါလၢမ့ၢ်တရံးသ့ၣ်တဖၣ် တရူးသ့ၣ်တဖၣ်န့ၣ်လီၤ. မ့ၢ်ပှၤဟဲမၤအီၣ်ယိၤမၤအီၣ်တီလီၤမးသ့ၣ်တဖၣ်န့ၣ် ဟဲမၤလဲၤမၤကၤ ဆါဆ့ကူၣ် ဆါဆ့ကၤ ဆါဒ့ၣ်အုၣ် ဆါညၣ်ခၣ် ဆါဟုသး အိၣ်တ့ၢ်က့ၤတရူးသ့ၣ်တဖၣ်န့ၣ်လီၤ. တဲဝဲ ပှၤသ့ၣ်တဖၣ်န့ၣ် ဒုးတဘၣ်ဃးဒီးတၢ်မၤအီၣ် online ဘၣ်. ဝံၤဘျီန့ၣ်ဒီး မ့ၢ်တရူးတနီၤလၢအမၤအီၣ်ဝဲဒၣ် လၢဧိၤထးဧိၤသ့ၣ်တဖၣ် တဲဝဲဒၣ်ကကးန့ၣ် တရူးလၢအိၣ်တ့ၢ်က့ၤသ့ၣ်တဖၣ်န့ၣ် ဒီးတရူးသ့ၣ်တဖၣ်အံၤန့ၣ်ဒီး တဲဝဲ မ့ၢ်ပှၤလၢဟဲအိၣ်လၢဖယါသီစူၤအဝ့ၢ် တစှၤန့ၢ်ဒံးအနံၣ် 20 လံဘၣ် တဲဝဲဒၣ်ဒ်န့ၣ်. မ့ၢ်တၢ်ဒူၣ်န့ၣ်ဒုးပနၢ်သ့လီၤ ပနၢ်ပၢၢ်သ့လီၤ. ဘၣ်မနုၤဃိသတးလဲၣ်လၢ အဝဲပနီၢ်ဆံးခါလၢညါ ပထံၣ်ဘၣ်စ့ၢ်ကီး မ့ၢ်ပှၤလၢ အဟဲမၤအီၣ်မုၢ်ကျိၤဝဲၤကွာ်ယိယိလီၤ တရူးဒ်န့ၣ်အိၣ်မး တနီၤန့ၣ်ဒီးထီၣ်ဖိန့ၢ်မါဒီးပှၤကူဖိဒီးပှၤကညီဖိအိၣ်က့ၤ အဃိပှၤဒိၣ်ဒီးလဲၤနီတပူၤလၢၤဘၣ် အအိၣ်ဖဲန့ၣ်လီၤ. တမ့ၢ်ပှၤလၢအလံၣ်အီၣ်လီအီၣ်ဆၣ်ဘၣ်. ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ် တဲဝဲဒၣ်လၢအပူၤကွံာ် 3 နံၣ်ဧါန့ၣ်ဒီး တၢ်ဒုးဆူၣ်ထီၣ်ဝဲဒၣ်လၢပယီၤသုးဒီးကိးကၣ်သ့ၣ်တဖၣ် ဖဲန့ၣ်န့ၣ် တဲဝဲဒၣ်ကိးကၣ်အသုးတနီၤ ကအိၣ်ဝဲဒၣ်နီၣ်ဂံၢ်အဂၤ 30 ဃၣ်ဃၣ် ဟဲစံၣ်အိၣ်ဝဲဒၣ်လၢဖယါသီစူၤအဝ့ၢ် တဲဝဲဒၣ် ဒီးကိးကၣ်အသုးသ့ၣ်တဖၣ်န့ၣ် တဲဝဲဒၣ်လၢပကဟဲအိၣ်ဖဲအံၤ တုၤမ့ၢ်လၢတၢ်ဒုးတၢ်ယၤ မ့ၢ်လီၤကယၤဘျီန့ၣ်ဒီး ပကက့ၤဒၣ်တၢ်လီၤ တဲဝဲဒၣ်ကကန့ၣ်. ဒီးဝံၤဘျီန့ၣ်ဒီးတကးဒံးဘၣ်နၤ တဲဝဲကိးကၣ်သ့ၣ်တဖၣ်မၤသးဒ်သိးဒၣ်ဝဲဟဲအိၣ်အါထီၣ်ရုၢ်ရုၢ်လီၤ. လၢခံဘျီန့ၣ်ဒီးမၤဝဲဒၣ်မုၢ်ကျိၤဝဲၤကွာ်တၢ်အီၣ်အဆဲ entertainment KTV သ့ၣ်တဖၣ် အိၣ်ဝဲဒၣ်စ့ၢ်ကီးတဲဝဲ ဒီးလၢအပူၤကွံာ်န့ၣ် တဲဝဲဒၣ်ဖဲ 67 68 69 လၢအပူၤကွံာ် 2 နံၣ်န့ၣ် ကီၢ်သူလ့ၤသနာ်က့ အဝဲမၤဝဲဒၣ်တၢ်မၤနီၣ်မၤဃါ တရူးသ့ၣ်တဖၣ်အံၤ အနီၣ်ဂံၢ်နီၣ်ဒွးစ့ၢ်ကီး တဲဝဲဒၣ်ကအိၣ်ဝဲဒၣ်အနီၣ်ဂံၢ် 2000 ဂၤ, 2000 ဂၤလီၤ. အဃိသတးဒီးန့ၣ် သုးခိၣ်အ့ဝါသနာ်က့တဲဝဲဒၣ်ဒ်န့ၣ်စ့ၢ်ကီး တရူးလၢအဟဲမၤအီၣ်မုၢ်ကျိၤဝဲၤကွာ် online သ့ၣ်တဖၣ်န့ၣ် ကအိၣ်ဒၣ်အဂၤ 2000 လီၤ. တမ့ၢ်အဂၤ 1000, 2000 ဒ်သိးဒီးတၢ်ကစီၣ်ပာ်ဖျါဝဲဒၣ် လၢယိၤတၢ်ကစီၣ်တဲဖျါဝဲဒၣ် ဂီၢ်မုၢ်ဂီၢ်ပၤဒ်န့ၣ်န့ၣ်တအိၣ်ဘၣ် တဲဝဲဒၣ် အိၣ်ဒၣ်အဂၤ 2000 လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢသုးခိၣ်အ့ဝါ အဝဲမ့ၢ်ဝဲဒၣ်ဒုးယၤနီၣ်ဂံၢ်ခံ အခိၣ်လၢဟီၣ်ကဝီၤဖဲဖဲန့ၣ်န့ၣ် အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်သ့ၣ်တဖၣ် တဲဝဲဒၣ်ကကအံၤ တၢ်လၢသးဘၣ်ယိၣ်န့ၣ် တဲဝဲဒၣ် สำหรับข้อกังวลเกี่ยวกับอำเภอพญาตองซู ประเทศเมียนมา จะกลายเป็น တဲဝဲဒၣ်လၢအိၣ်ဒီး ဘၣ်ဃးဒီးပှၤအါဒံအါဂၤအတၢ်ဘၣ်ယိၣ် ဘၣ်ယိၣ်ဝဲဒၣ်လၢခီပညီ ရွှေကုက္ကို မ့ၢ်ဂ့ၤ KK Park မ့ၢ်ဂ့ၤ လၢအံၤတကပၤန့ၣ် တၢ်လံၣ်အီၣ်လီအီၣ်အလီၢ် ဘၣ်တၢ်နီၣ်စံၣ်မၤဃံးထီၣ်ပူၤအဝံၤဘျီန့ၣ်ဒီး ဖယါသီစူန့ၣ် ကကဲထီၣ်က့ၤဝဲဒၣ်တၢ်လီၢ်ဆူမဲာ်ညါတတီၤ အခီပညီန့ၣ် ရွှေကုက္ကို လီၤမၢ်ဝံၤဘျီန့ၣ် ဖယါသီစူ ကဟဲကဲထီၣ်ကဒါက့ၤဒ်သိးလၢ ရွှေကုက္ကို လီၤ. တၢ်ဂ့ၢ်အဝဲန့ၣ် သုးခိၣ်အ့ဝါတဲဝဲဒၣ်လၢအလဲၤသးတသ့ဘၣ် တဲဝဲ ဘၣ်မနုၤအဃိသတးလဲၣ်န့ၣ် တၢ်လီၢ်ဖဲဖဲအံၤ ဖယါသီစူန့ၣ် တဒ်သိးလၢ ရွှေကုက္ကို ဘၣ်. ရွှေကုက္ကို တၢ်လီၢ်န့ၣ် တဲဝဲဒၣ်ပှၤတဂၤ ပၢဘၣ်ဟီၣ်ခိၣ်ဖးလဲၢ်ဖးထီ ဘၣ်ဆၣ်သနာ်က့ ဖယါသိဆူၣ်န့ၣ် တၢ်လီၢ်ကစၢ်န့ၣ် အိၣ်ဒၣ်တဂၤဒၣ်ဝဲစုာ်စုာ်လီၤ. အခီပညီ တဂၤတပျ့ၤဖိ တဂၤတပျ့ၤဖိ တဂၤတပျ့ၤဖိန့ၣ် နကပှ့ၤတဘျီဃီန့ၢ်ဒီဒူၣ်ဒီထၢဖးလဲၢ်ဖးထီဒ်သိးဒီးစွ့ၤကိၣ်ကွဲန့ၣ် တမ့ၢ်ဘၣ်. တဲဝဲဒၣ်ကကန့ၣ် ဟီၣ်ခိၣ်သ့ၣ်တဖၣ်န့ၣ် အိၣ်ဒီးကစၢ်အါဂၤ တဒ်သိးလိာ်သးဘၣ် တဲဝဲ. ဒီးတခါဒ် တဲဝဲဒၣ် ဖယါသိဆူၣ်န့ၣ် မ့ၢ်ဝဲဒၣ်တၢ်လီၢ်တတီၤ လၢပှၤသဝီဖိန့ၣ် အိၣ်အါမး အိၣ်စ့ၢ်ကီးဒီး ပဒိၣ်တၢ်သူၣ်ထီၣ်အလီၢ် အိၣ်ဒီးတၢ်ဘူၣ်တၢ်ဘါအလီၢ်, ဒီးဘၣ်တၢ်ရဲၣ်လီၤကျဲၤလီၤဝဲဒၣ်ဝ့ၢ်သ့ၣ်တဖၣ်န့ၣ် ဘၣ်တၢ်ပာ်လီၤဃာ်ဝဲဒၣ်ခူဝ့ၢ်ပှၤဟံၣ်လီၢ်ကျဲလီၢ်သ့ၣ်တဖၣ်န့ၣ် ဘၣ်ဂ့ၢ်ဘၣ်ကျိၤဂ့ၤမး, ဘၣ်တၢ်သူၣ်လီၤဃာ်ဝဲဒၣ်ကကန့ၣ် ဒ်သိးဒီး ကတူၢ်လိာ်ဝဲဒၣ်တၢ်မူထီၣ်ဂဲၤထီၣ် တၢ်ဒိၣ်ထီၣ်လဲၢ်ထီၣ်ခါဆူညါအဂီၢ်န့ၣ်လီၤ. အဃိသတးဒီး ဟီၣ်ခိၣ်ဟီၣ်ဒံးဖဲအံၤ အပှ့ၤတဘၣ်ဒ်သိးလၢစွ့ၤကိၣ်ကိၤတကပၤဘၣ် တဲဝဲအပှ့ၤဒိၣ်မး. အဃိသတးဒီးန့ၣ် တခါတက့ၢ် တဲဝဲဒၣ် လၢလီၢ်ကဝီၤဖဲအံၤန့ၣ် ကီၢ်သူလ့ၤဒီး DKBA ပဝဲဒၣ်ခံဖုလၢအံၤ ပတဆီၣ်ထွဲတၢ်မၤအီၣ်မုၢ်ကျိၤဝဲၤကွာ် လၢအတဖိးသဲစးသ့ၣ်တဖၣ်ဘၣ်ကိးကလုာ်ဒဲးန့ၣ်လီၤ. တဲဝဲဒၣ်ကကန့ၣ် အဃိသတးဒီးန့ၣ် တၢ်မၤအီၣ်မုၢ်ကျိၤဝဲၤကွာ်လၢတဖိးသဲစးဘၣ်ဒ်န့ၣ်သ့ၣ်တဖၣ်န့ၣ် အတလိၤလိာ်သးဒီး ပပှၤကူၣ်ဘၣ်ပှၤကညီဖိအတၢ်အိၣ်မူ လၢအိၣ်မူဝဲယိယိတီတီဂ့ၤဂ့ၤဝါဝါဘၣ်န့ၣ်လီၤ. အဝဲန့ၣ်သုးခိၣ်အ့ဝါ စံးဝဲဒၣ်ကကန့ၣ် ဝံၤဘျီန့ၣ်ဒီး လၢအကတၢၢ်န့ၣ် သုးခိၣ်အ့ဝါကတိၤအါထီၣ်ကဒီးဝဲဒၣ်တစဲးဖိ တဲဝဲဒၣ်ခဲခါအံၤဒုးသးဟဲပၠးဂုာ် အဝဲ ပှၤမၤတၢ်ကစီၣ်သ့ၣ်တဖၣ်လံ ခါဆူညါ လၢယိၤသုးသ့ၣ်တဖၣ်မ့ၢ်ဂ့ၤ ခီပညီန့ၣ်ဒီး ဘၣ်ဃးဒီး ယိၤကီၢ်ပှၤတၢ်ဂၢၢ်တၢ်ကျၢၤ ဘၣ်ဃးဒီးသုး ဘၣ်ဃးဒီးသံၣ်သ့ၣ်တဖၣ် မ့ၢ်အဲၣ်ဒိးဟဲနုာ်လီၤကွၢ်တၢ်လီၢ်တၢ်ကျဲသ့ၣ်တဖၣ်လၢအနီၢ်ကစၢ် သးကဟဲဂုာ်ဒၣ်ဝဲ တဲဝဲဒၣ် တဘၣ်တၢ်နီတမံၤဘၣ်. သးကစံးဆၢသုတၢ်သံကွၢ်သ့ၣ်တဖၣ် ခဲလၢာ်ခဲဆ့န့ၣ်လီၤ. ဝံၤဘျီန့ၣ် အိၣ်တ့ၢ်တစဲးဒံး ဒီပုၢ်ဒီဝဲၢ်သ့ၣ် အိၣ်တ့ၢ်တစဲးဒံး ခီနီၤ ကွဲးဝဲဒၣ်ဖဲလဲၣ် တၢ်လီၢ်အိၣ်တတီၤဒံး အိၣ်ခိးထံၣ်ဖိနီၤ အဝဲဒၣ် တၢ်လီၢ်အိၣ်တခါဒံး လၢသုးခိၣ်အ့ဝါအတဲဝဲဒၣ်ကကအံၤ တၢ်လီၢ်အိၣ်တတီၤ လၢတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် ပာ်ဖျါထီၣ်ဝဲဒၣ်ကလဲၣ်န့ၣ် ပာ်ဖျါထီၣ်ဝဲဒၣ်လၢတဲဝဲ ဖယါသိဆူၣ် တရူးသ့ၣ်တဖၣ် ဘၣ်တၢ်နီၢ်ကံၣ်နီၢ်လဲၤအီၤဝံၤဘျီန့ၣ် ပှၤလဲၤသုးန့ၢ်က့ၤအသုဝဲသ့ၣ်တဖၣ် တၢ်လီၢ်လၢအသီတတီၤ ကိးဝဲဒၣ်တၢ်လီၢ်န့ၣ် အမံၤလၢ စ့န့ပံ တၢ်လီၢ်ဝဲန့ၣ် ဒ်သိးဒီးယိၤတၢ်ကစီၣ် ပာ်ဖျါဃာ်ဝဲဒၣ်အသိး ဒီးပှၤတနီၤနီၤ ဒွးဝဲဒၣ် ဆိကမိၣ်ဝဲဒၣ် တဲဝဲဒၣ်လၢ မ့ၢ်ဝဲဒၣ်တၢ်လီၢ်တတီၤလၢအသီ လၢ DKBA ကတဲာ်ကတီၤဃာ်န့ၢ်ဝဲဒၣ်တရူးသ့ၣ်တဖၣ်အံၤ ကက့ၤမၤအီၣ်ကဒီးတၢ်လံၣ်အီၣ်လီအီၣ်ဖဲန့ၣ်အလီၢ်န့ၣ် ကိးလၢအမံၤလၢ စ့န့ပံ န့ၣ်န့ၣ် သုးခိၣ်အ့ဝါတဲဝဲဒၣ် သုမ့ၢ်အဲၣ်ဒိးလဲၤ သုမ့ၢ်အဲၣ်ဒိးသ့ၣ်ညါ သးကလဲၤဂုာ်သုလၢတၢ်လီၢ်တတီၤန့ၣ်စ့ၢ်ကီးန့ၣ်လီၤ. တဲဝဲဒၣ်ကကန့ၣ် တၢ်ကစီၣ်န့ၣ်ဒီး ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်သုးခိၣ်အ့ဝါ အဂ့ၢ်အကျိၤလၢဖျါထီၣ်ကဒီးဝဲဒၣ်တဘျီ ဒီးပကနၣ်န့ၣ်ဒုးဘၣ်ဂ့ၢ်ဘၣ်ကျိၤဂ့ၤမးအံၤ အဝဲဒၣ်မ့ၢ်သုးခိၣ်သးစၢ်တဂၤလၢကတိၤတၢ်န့ၣ်ဒီး ပကနၣ်ဘၣ်ပှၤမုာ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် သုးခိၣ်အ့ဝါ အတၢ်ဟူးတၢ်ဂဲၤတဘျီကဒီး ဒ်သိးဒီးယတဲလၢအခိၣ်တီန့ၣ်လီၤ. အဝဲအဂ့ၢ်ကျိၤလီၤမၢ်ဝဲဒၣ် ဖးယံၤဖိညါစးထီၣ်လၢလူၤဖီၣ်ခံခူၣ် လူၤဖီၣ်ဘံဘူပှၤကညီတရူးသ့ၣ်တဖၣ်ဝဲၤလီၢ်ခံလီၤမၢ်လိာ် တုၤလၢလါမးစးဖးဖီလံန့ၣ် ပပီစးထီၣ်ထံၣ်ကဒီးဝဲဒၣ်သုးခိၣ်အ့ဝါ အတၢ်ဟူးတၢ်ဂဲၤခဲခါအံၤတဘျီကဒီးန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ ပှၤလၢ မ့ၢ်အဲၣ်ဒိးသ့ၣ်ညါဝဲဒၣ်သုးခိၣ်အ့ဝါသ့ၣ်တဖၣ်တၢ်ဟူးတၢ်ဂဲၤမၤသးဒ်လဲၣ်န့ၣ် တၢ်ကစီၣ်တခါအံၤ ယဆိကမိၣ်သး ကမ့ၢ်ဝဲဒၣ်တၢ်ကစီၣ်လၢ အစံးဆၢဝဲဒၣ်သုတၢ်သံကွၢ်သ့ၣ်တဖၣ်န့ၣ်လီၤ. ပှၤတဲဒၣ်တၢ်ကိၢ်ခါယၤအံၤဘၣ်လၢတၢ်သီၣ်ငဲၢ်ငဲၢ်ငါငါ ဘၣ်ဆၣ်နာ်က့ဒီး ယကသူ application လၢမၤလီၤမၢ်ကွံာ်တၢ်သီၣ်တၢ်သဲလၢတၢ်ကပိာ်တၢ်ကပၤသ့ၣ်တဖၣ်အကလုၢ်. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.